အိၣ်ဆူၣ်လၢ်ကီတဂၢၢ်လီၤ တၢ်ကုၢ်ကုၢ် channel မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိးသးဘီမုၣ်ခွါ ယဲပှၤကလုာ်ကညီဖိစီၤသ့ၣ်ကိးဂၤဒဲး ပြးထံၣ်လိာ်သးဒီးယၤ တၢ်ကုၢ်ကုၢ် ယတၢ်ဂီၤမူ EP တ EP န့ၣ် ယကပာ်ဖျါထီၣ် ယတၢ်ထံၣ်ယတၢ်ပာ်သး နီတစဲးဖိ. ယတၢ်ထံၣ်ယတၢ်ပာ်သးန့ၣ် မ့ၢ်အဝဲဘၣ်ဆဲးဘၣ်ဃးဒီးမနုၤလဲၣ်, မ့ၢ်အဝဲကဲတၢ်မနုၤလဲၣ်, သုမ့ၢ်အဲၣ်ဒိးသ့ၣ်ညါဘၣ်သး မ့ၢ်အဲၣ်ဒိးနၢ်ဟူဘၣ်သးန့ၣ် ဒိကနၣ်ဘၣ်လၢကီ, ဒီးနသုကသ့ၣ်ညါဘၣ် နသုကနၢ်ဟူဘၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်သိးလၢနသုကသ့ၣ်ညါဘၣ် ဒ်သိးလၢနသုကနၢ်ဟူဘၣ်အဂီၢ်အသိးန့ၣ် နသုကတဲာ်ကတီၤထီၣ်သးဝံၤလံဧါ. နသုကတဲာ်ကတီၤထီၣ်သးမ့ၢ်ဝံၤန့ၣ် မ့ၢ်ဒ်န့ၣ် ပလဲၤဝဲနုာ်လီၤ ဒိကနၣ်ဘၣ်သကိးလၢတၢ်ဂ့ၢ်တၢ်ကျိၤန့ၣ် တၢ်လၢယကတဲဂုာ်န့ၢ်သု ယကပာ်ဖျါထီၣ်ယတၢ်ထံၣ်ယတၢ်ပာ်သးန့ၣ် အိၣ်ဝဲဒၣ်ဒ်အံၤ, ဘၣ်ဆဲးဘၣ်ဃးဝဲလိာ်သးဒီး တၢ်ဂီၤမူခံခါလၢပထံၣ်ဘၣ် သုးက့လွံၢ်ဖိသၣ် အဝဲလဲၤထီၣ်ဒုးန့ၢ်ဝဲဒၣ် KTLA သုးခိၣ်အဲၣ်ခွံ အတၢ်လီၢ်တၢ်ကျဲ တၢ်ဂီၤမူတခါ, ခံခါတခါ ဒီးပကထံၣ်ဘၣ်ဝဲဒၣ်လၢ KTLA သုးခိၣ်အဲၣ်ခွံန့ၣ် အဝဲဘျဲၣ်အူအီၣ်ထီၣ်ဝဲဒၣ် မုၢ်ကျိၤဝဲၤကွာ် တၢ်ဖံးတၢ်မၤအလီၢ်အကျဲတခါ. အဃိန့ၣ်ဒီး လၢတၢ်ဂီၤမူခံခါအကျါန့ၣ် ကဲထီၣ်ဝဲဒၣ်ကညီဖိ အါဒံအါဂၤ ဘီဘီပှၤပှၤ မုၢ်မုၢ်ခွါခွါသ့ၣ်မတၤတဖၣ်န့ၣ် အသုပာ်ဖျါထီၣ်ဝဲဒၣ်အသုတၢ်ထံၣ်တၢ်ပာ်သး ဒ်သိးလၢအသုထံၣ်ကၠိဝဲဒၣ် ဒ်သိးလၢအသုကွၢ်ကၠိဝဲဒၣ်ဖျါန့ၣ် ကနီၤကနီၤဒီးအိၣ်ဝဲဒၣ်လၢတၢ်တဒူၣ်အံၤအပူၤ, ကနီၤကနီၤဒီးအိၣ်ဝဲဒၣ်လၢတၢ်တဒူၣ်အံၤအပူၤ, ပှၤလၢအိၣ်ဝဲဒၣ်လၢတၢ်တဒူၣ်အံၤအပူၤသ့ၣ်မတၤတဖၣ်န့ၣ် အဝဲထံၣ်ဝဲဒၣ်လၢတၢ်တဒူၣ်အံၤ အဝဲလီၤဃံၤန့ၣ်ဒီး ပှၤတဒူၣ်အံၤန့ၣ် အဝဲလဲၤယီၢ်တံၢ်ကျၢၤသးဒၣ်လီၤဝဲဒၣ်, ဒီးတၢ်တဒူၣ်အံၤလၢမ့ၢ်မၤနၢၤဝဲဒၣ် တၢ်တဒူၣ်အံၤန့ၣ်မး တၢ်တဒူၣ်အံၤန့ၣ် လဲၤယီၢ်တံၢ်ကျၢၤသးဒၣ် နံၤကျၢၤသးပၠးဝဲဒၣ်. အဃိန့ၣ် တၢ်လၢယကတဲဂုာ် ယကပာ်ဖျါထီၣ်ယတၢ်ထံၣ် ယတၢ်ကွၢ်ကၠိဖျါသ့ၣ်မတၤတဖၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်မတၤတဖၣ်န့ၣ်. အဃိန့ၣ်ဒီးပှၤအခဲအံၤန့ၣ် လၢပကထံၣ်ဘၣ်ဝဲဒၣ်န့ၣ် အိၣ်ခံဒူၣ်, ပှၤလၢအံၤတဒူၣ်န့ၣ် ပကတဲမးလၢအဝဲကဲဝဲဒၣ် သုးက့လွံၢ်, လၢအံၤတဒူၣ်န့ၣ် အဝဲကဲဝဲဒၣ် KTLA သုးခိၣ်အဲၣ်ခွံ, သုးက့လွံၢ် အခ့အပှၤသ့ၣ်မတၤတဖၣ်န့ၣ် အဝဲလဲၤထီၣ်မၤန့ၢ်ဝဲဒၣ် KTLA သုးခိၣ်အဲၣ်ခွံအတၢ်လီၢ်န့ၣ်, ဒီးပှၤလၢအသုအိၣ်ဝဲဒၣ်လၢ KTLA သုးခိၣ်အဲၣ်ခွံအပူၤသ့ၣ်မတၤတဖၣ်န့ၣ် ဒီးအဝဲထံၣ်ဝဲဒၣ်လၢ သုးက့လွံၢ်သ့ၣ်မတၤတဖၣ်န့ၣ် အသုဒုးဒၣ်န့ၣ်ဧါ, အသုဒုးန့ၢ်တၢ်အီၣ်တၢ်အီသ့ၣ်ဃီလီၤ. အံသၣ်မတၤဒ်လဲၣ် ဒ်သိးလၢ KTLA သုးခိၣ်အဲၣ်ခွံ စံၣ်အတၢ်အိၣ်တ့ၢ်သ့ၣ်မတၤတဖၣ်န့ၣ်ဒီး သုးက့လွံၢ်န့ၣ် အဝဲလဲၤဟံးအီၣ်က့ၤဝဲဒၣ်ပှၤတၢ်သ့ၣ်မတၤတဖၣ်န့ၣ်. အဃိန့ၣ်ဒီး လၢပှၤအိၣ်ဝဲဒၣ်လၢ KTLA သုးခိၣ်အဲၣ်ခွံအပူၤသ့ၣ်မတၤတဖၣ်န့ၣ် အဝဲထံၣ်ကၠိဝဲဒၣ်လၢ တၢ်လၢ KTLA သုးခိၣ်အဲၣ်ခွံ အဝဲဒွဲၣ်ကဲၤထီၣ်ဝဲဒၣ်တၢ်ဖံးတၢ်မၤလီၢ်တခါန့ၣ် မ့ၢ်ဝဲဒၣ်တၢ်လၢအဘၣ်လီၤ. အဃိန့ၣ်ဒီး အသုထံၣ်ဝဲဒၣ်န့ၣ် ကျၢၤဘၣ်အသူၣ်ကျၢၤဘၣ်အသးတြၢ်မး, လၢကျၢၤဘၣ်အသူၣ်ကျၢၤဘၣ်အသးအဃိန့ၣ်ဒီး အသုကျၢၤသးဒၣ်ဝဲဒၣ်ပှၤလၢအဝဲဒုးအိၣ်ထီၣ်ဝဲဒၣ်တၢ်ဖံးတၢ်မၤမုၢ်ကျိၤဝဲၤကွာ်အလီၢ်အကျဲသ့ၣ်မတၤတဖၣ်န့ၣ် မ့မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ပာ်သူၣ်ပာ်သးန့ၣ် တၢ်လၢ KNLA သုးက့လွံၢ်လဲၤထီၣ်မၤန့ၢ်ဝဲဒၣ် KTLA သုးခိၣ်အဲၣ်ခွံအတၢ်လီၢ်တၢ်ကျဲန့ၣ် အဝဲတကဲထီၣ်တၢ်သူၣ်ဖှံသးဖှံ, အဝဲတကဲထီၣ်တၢ်သူၣ်မံသးမံလၢပဂီၢ်ဘၣ်. ဒီးတၢ်လၢ KTLA သုးခိၣ်အဲၣ်ခွံ အဝဲဒွဲၣ်အူအီၣ်ထီၣ်ဝဲဒၣ်တၢ်ဖံးတၢ်မၤအလီၢ်အကျဲ မုၢ်ကျိၤဝဲၤကွာ်အလီၢ်အကျဲသ့ၣ်မတၤတဖၣ်န့ၣ် အဝဲတကဲထီၣ်စ့ၢ်ကီး ပတၢ်သူၣ်ဖှံသးဖှံ ပတၢ်သူၣ်မုာ်သးမုာ် ပတၢ်သူၣ်မံသးမံဘၣ်. မ့မ့ၢ်လၢနသု ကကဲထီၣ်ဘၣ်ဖုးနသု တၢ်သူၣ်မံသးမံသ့ၣ်သ့, မ့မ့ၢ်လၢယတဂၤတၢ်သူၣ်မံသးမံန့ၣ် ဒ်သိးလၢယကသူၣ်မံယကသးမံန့ၣ် ပကညီဖိခဲလၢာ်ခဲဆ့ ကိးဒူၣ်ဒဲးကိးထၢဒဲး မ့ၢ်ကဲထီၣ်က့ၤတၢ်တမံၤဃီတခါဃီဒီး အဃိန့ၣ် တၢ်တခါန့ၣ်ကဲဝဲဒၣ်လၢယတၢ်လီၤသးခု ယတၢ်လီၤသးမံတခါန့ၣ်လီၤ. မ့မ့ၢ်ဒ်သိးလၢ တၢ်မ့ၢ်ဟဲကဲထီၣ်သးကညီဖိကဒဲကဒဲ ဒုးလိာ်သးယါလိာ်သးအံၤန့ၣ်ဒီး တၢ်တခါန့ၣ် မ့မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါန့ၣ်ဒီး အဝဲကဲတၢ်လၢ တၢ်မုာ်ကွံာ်မုာ်ကွၢ် ဒ်န့ၣ်သ့ၣ်ဃီလီၤ. အဝဲတလီၤသူၣ်ဖှံတလီၤသူၣ်မံသးမံဘၣ်. အဃိန့ၣ် ဘၣ်မနုၤအဃိလၢ တၢ်ဂ့ၢ်သ့ၣ်မတၤတဖၣ်အံၤန့ၣ် အဝဲကဘၣ်ဟဲကဲထီၣ်သးလဲၣ်. တၢ်လၢတၢ်ဂ့ၢ်သ့ၣ်မတၤတဖၣ် လၢအဝဲဟဲကဲထီၣ်သးအံၤ ခီဖျိသးလၢမုၢ်ကျိၤဝဲၤကွာ်အဃိ, ဒီးမုၢ်ကျိၤဝဲၤကွာ် ပှၤလၢအသုအဲၣ်ဒိးမၤဝဲဒၣ်မုၢ်ကျိၤဝဲၤကွာ်သ့ၣ်မတၤတဖၣ်န့ၣ် အသုကဘၣ်ဃုထၢန့ၢ်ဝဲဒၣ်ကျဲ, ကျဲန့ၣ်အိၣ်ခံဘိ, ကျဲန့ၣ်အိၣ်ဝဲဒၣ်လၢအသုကမၤဖှိၣ်မၤတံၤဝဲဒၣ် တၢ်လီၤပျံၤတၢ်လီၤပျၢ်သ့ၣ်မတၤတဖၣ်န့ၣ်တဘိ, ခံဘိတဘိန့ၣ် မုၢ်ကျိၤဝဲၤကွာ်အကျဲန့ၣ်လီၤ. မ့ၢ်အသုကဃုထၢဝဲဒၣ်ကျဲဖဲလဲၣ်တဘိလဲၣ်. အသုမ့ၢ်ဃုထၢဝဲဒၣ်ကျဲလၢမုၢ်ကျိၤဝဲၤကွာ်အကျဲန့ၣ်ဒီး အသုကဘၣ်ပာ်တ့ၢ်ဂ့ၤတၢ်လၢ ပကညီဖိကဒဲကဒဲကဃုထီၣ်ကဖိးထီၣ်ကျဲသ့ၣ်မတၤတဘိန့ၣ်, ဒီးအသုမ့ၢ်ဃုထၢဝဲဒၣ်ကျဲလၢ ပကညီဖိကဒဲကဒဲကဃုထီၣ်ကဖိးထီၣ်ကျဲတဘိန့ၣ်ဒီး အသုကဘၣ်ပာ်တ့ၢ်ကွံာ် မုၢ်ကျိၤဝဲၤကွာ် အကျဲန့ၣ်လီၤ. မ့မ့ၢ်လၢယတဂၤတၢ်ထံၣ်ကၠိန့ၣ်ဒီး အသုကဘၣ်ပာ်တ့ၢ်က့ၤဝဲဒၣ်မုၢ်ကဝဲၤကွာ်အကျဲ ဒီးအသုကဘၣ်မၤဃူမၤဖိးထီၣ်က့ၤ ပှၤကညီဖိလၢအလီၤပျံၤပျါ လၢအလီၤဖးသ့ၣ်မတၤတဖၣ်န့ၣ် ပှၤလၢအတီခိၣ်ရိၣ်မဲတၢ် ပှၤလၢအကဲကရၢမိၢ်ပှၢ် ပှၤလၢအကဲခိၣ်ကဲနၢ် ပှၤလၢအဝံၤတၢ်ကဲတၢ်သ့ၣ်မတၤတကျးန့ၣ် အသုကဘၣ်ဃုထၢန့ၢ်ဝဲဒၣ်ကျဲလၢ ဒ်သိးလၢပှၤကညီဖိသ့ၣ်မတၤတဖၣ်အံၤ ကဃူထီၣ်ကဖိးထီၣ်က့ၤန့ၣ် တုၤလၢပှၤကညီဖိမ့ၢ်ဃူထီၣ်မ့ၢ်ဖိးထီၣ်က့ၤဘျီန့ၣ် ဒီးပကမၤန့ၢ်က့ၤပတၢ်လီၢ်တၢ်ကျဲ ပကသူၣ်ထီၣ်က့ၤပဟံၣ်ပဃီ တုၤလၢပတၢ်လီၢ်တၢ်ကျဲမ့ၢ်အိၣ်ဘျီန့ၣ် မုၢ်ကျိၤဝဲၤကွာ်န့ၣ် ပတ့ထီၣ်သ့လီၤ ပမၤအီၣ်သ့လီၤ. တုၤလၢပတၢ်လီၢ်တၢ်ကျဲမ့ၢ်အိၣ် ပမၤမုၢ်ကျိၤဝဲၤကွာ်လၢပတၢ်လီၢ်တၢ်ကျဲအပူၤန့ၣ် တၢ်ခဲလၢာ်ခဲဆ့န့ၣ် ကဘၣ်ကဲထီၣ်ဝဲဒၣ်လၢပဂီၢ်လီၤ. ပှၤကညီဖိအတၢ်လီၢ်တၢ်ကျဲဒီး ကဘၣ်ကဲထီၣ်ဝဲဒၣ်လၢပှၤကညီဖိအဂီၢ် ကဘၣ်ကဲဘျုးကဲဖှိၣ်ဝဲဒၣ်လၢပှၤကညီဖိအဂီၢ်န့ၣ်လီၤ. မ့ၢ်လၢယတဂၤတၢ်ထံၣ်ကၠိတၢ်ကွၢ်ကၠိဖျါန့ၣ် မ့မ့ၢ်ဒ်သိးလၢ ပှၤကညီဖိတဃူတဖိးဘၣ်ဒီး ပှၤလၢအကဲခိၣ်ကဲနၢ်သ့ၣ်တဖၣ်လၢ အကဲကရၢမိၢ်ပှၢ်သ့ၣ်မတၤတဖၣ်လၢ အပၢအပြးတၢ်လၢအဝံၤတၢ်ကဲတၢ်သ့ၣ်မတၤတဖၣ်န့ၣ် အဝဲမ့ၢ်ဃုထၢန့ၢ်ဝဲဒၣ်လၢ မုၢ်ကျိၤဝဲၤကွာ်အကျဲတဘိ လၢအသုမ့ၢ်လဲၤဝဲဒၣ်လၢမုၢ်ကျိၤဝဲၤကွာ်အကျဲန့ၣ် အသုမၤနာ်ကဲမုၢ်ကျိၤဝဲၤကွာ်သ့ၣ် ဒီးတၢ်လၢကကဲဘျုးကဲဖှိၣ်လၢအသုဂီၢ် ဒိၣ်ဒိၣ်ထီထီန့ၣ် တကဲဘျုးဘၣ်. ဘၣ်ဆၣ် တၢ်လၢအသုမၤမုၢ်ကျိၤဝဲၤကွာ်န့ၣ် တစဲးတမှဲးန့ၣ် အသုအီၣ်ဘၣ်ဝဲဒၣ်လီၤ တၢ်ဟးဂီၤတၢ်ဟးဂီၤန့ၣ် ဒီးပှၤလၢအနံၣ်ဘျုးနံၣ်ဖှိၣ်ဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ်မတၤတဂၤလီၤ. ပှၤလၢအနံၣ်ဘျုးနံၣ်ဖှိၣ်ဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ် ပှၤတၢ်လီၢ်တၢ်ကျဲအနီၢ်ကစၢ်န့ၣ်လီၤ. ဒီးမတၤတဂၤတၢ်လီၢ်တၢ်ကျဲလီၤ. တၢ်တခါန့ၣ် ယဆိကမိၣ်သးဒီးကညီဖိကိးဂၤဒဲး နသုကဘၣ်သ့ၣ်ညါ. အဃိန့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ် ကျဲလၢပှၤတီခိၣ်ရိၣ်မဲတၢ် ပှၤကဲကရၢမိၢ်ပှၢ် ပှၤကဲခိၣ်ကဲနၢ်သ့ၣ်တဖၣ် လၢအဝဲကဘၣ်ဃုထၢန့ၢ်ဝဲဒၣ်န့ၣ် ကဘၣ်ဃုထၢန့ၢ်ဝဲဒၣ် ကျဲလၢကမၤဃူမၤဖိးက့ၤတၢ်တဘိ. ပမၤဃူမၤဖိးက့ၤတၢ်မ့ၢ်ဝံၤ ဒီးပကမၤန့ၢ်က့ၤ ပတၢ်လီၢ်တၢ်ကျဲဝံၤဒီး ပကသူၣ်ထီၣ်ပဟံၣ်ပဃီဒီး ပကသူၣ်ထီၣ်ဝဲဒၣ်ပမုၢ်ကျိၤဝဲၤကွာ်န့ၣ် တၢ်တခါန့ၣ် မ့ၢ်လၢယတဂၤတၢ်ထံၣ်ကၠိန့ၣ်. အဃိန့ၣ် ယအဲၣ်ဒိးတဲဘၣ်သး ကညီဖိလၢအအိၣ်လၢထံချၢကီၢ်ချၢသ့ၣ်မတၤတဖၣ်န့ၣ် တၢ်လၢကညီဖိအိၣ်လၢထံချၢကီၢ်ချၢသ့ၣ်မတၤတဖၣ်န့ၣ် အသုအိၣ်ဝဲဒၣ်အနံၣ်ယံာ်လါယံာ်ဘျီန့ၣ် အသုကဲထီၣ်ဝဲဒၣ်ပှၤထံဖိကီၢ်ဖိဖဲဖဲန့ၣ်လံ. တုၤလၢအသုကဲထီၣ်ဝဲဒၣ်ပှၤထံဖိကီၢ်ဖိဖဲဖဲန့ၣ်ဘျီန့ၣ် အခီပညီန့ၣ် အသုဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်သိးလၢပှၤထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်န့ၣ် အသုဒိးန့ၢ်ဘၣ်ဝဲဒၣ်လံ. အသုမ့ၢ်ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒ်န့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်စၢ်န့ၢ်နသု, နသုကဘၣ်မၤလိန့ၢ်တၢ်ကူၣ်ပီညါ. တၢ်ကူၣ်ပီညါလၢနသုကဘၣ်မၤလိန့ၢ်တခါန့ၣ် မ့ၢ်ဝဲဒၣ်မနုၤလဲၣ်. တၢ်ကူၣ်ပီညါလၢနသုကဘၣ်မၤလိန့ၢ်ဝဲဒၣ်တခါန့ၣ် နသုတၢ်ခွဲးတၢ်ယာ်မ့ၢ်အိၣ်ဒံးဝဲလၢပှၤထံဖိကီၢ်ဖိန့ၣ် တၢ်ကူၣ်ပီညါလၢနသုကဘၣ်မၤလိန့ၢ်တခါန့ၣ် မ့ၢ်ဝဲဒၣ် တၢ်ကူၣ်ပီညါလၢပကသူၣ်ထီၣ်ဟံၣ် ပကသူၣ်ထီၣ်ပဃီ ဒီးတၢ်ကမှံၤတၢ်ကမီၤ ပဟံၣ်ခီၣ်ထံးလီၤတပီၢ်ခဲထီၣ်သ့ၣ်မတၤတဖၣ်န့ၣ် ပကမၤပျီက့ၤ တၢ်ကူၣ်ဘၣ်ကူၣ်သ့သ့ၣ်မတၤတဖၣ်န့ၣ် နသုကဘၣ်မၤလိန့ၢ်. နသုမၤလိန့ၢ်တၢ်ကူၣ်ဘၣ်ကူၣ်သ့သ့ၣ်မတၤတဖၣ်န့ၣ်ဝံၤဘျီဒီး နသုကဟဲက့ၤကဒါလၢနသုတၢ်လီၢ်တၢ်ကျဲဒီး နသုကသူၣ်ထီၣ်က့ၤ နသုဟံၣ်သုဃီ, နသုကခွဲးပျီက့ၤ နသုတၢ်လီၢ်တၢ်ကျဲလၢအခဲထီၣ်လၢအလီၤတပီၢ် အိၣ်ဒီးတၢ်ကမှံၤတၢ်ကမီၤသ့ၣ်မတၤတဖၣ်န့ၣ်သ့လီၤ. မ့မ့ၢ်ဒ်သိးလၢ နသုလဲၤအိၣ်လၢထံချၢကီၢ်ချၢ လၢနသုကပဲာ်အၢပဲာ်သီလိာ်သး ဝဲတဂၤအိၣ်လၢ KTLA အပူၤ, ဝဲတဂၤအိၣ်လၢ KNLA အပူၤ, KNLA မ့ၢ်ယီၤလီၤတီၢ်ဝဲဒၣ် KTLA ဒီး ပှၤလၢအိၣ်ဝဲဒၣ်လၢ KNLA အပူၤသ့ၣ်မတၤတဖၣ်န့ၣ် ညိၣ်ထီၣ်စုဒဲစုနံၤ ကြးကလးနံၤကြၢးသးဒၣ်, ဒီးပှၤလၢအိၣ်လၢ KTLA အပူၤသ့ၣ်မတၤတဖၣ်န့ၣ် KTLA မ့ၢ်ယီၤလီၤတီၢ်ဝဲဒၣ် KNLA ခီဒီး KTLA သ့ၣ်မတၤတဖၣ်န့ၣ် ကျၢၤသးဒၣ်ဝဲဒၣ် ဒဲစုနံၤကြးကလးပာ်. အဃိန့ၣ် မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိန့ၣ် နသုလဲၤအိၣ်လၢထံဂုၤကီၢ်ချၢ လၢထံဒိၣ်ကီၢ်လဲၢ် လၢထံကီၢ်လဲၤထီၣ်လဲၤထီ လၢထံကီၢ်အိၣ်ဒီးတၢ်ကူၣ်ပီညါဒီး တၢ်ကူၣ်ပီညါလၢနသုသ့သ့ၣ်မတၤတဖၣ်န့ၣ် တမ့ၢ်လၢအဝဲကမၤဘျုးမၤဖှိၣ်ဝဲဒၣ်တၢ်လၢပပှၤကညီအဂီၢ်ဘၣ်. ဒီးတၢ်ကူၣ်ပီညါလၢနသုသ့လၢနသုပာ်ဖျါထီၣ် နသုတၢ်ထံၣ် နသုတၢ်ပာ်သးသ့ၣ်မတၤတဖၣ်န့ၣ် အဝဲကဲထီၣ်ဝဲဒၣ် နသုတၢ်ဝံလၢနသုနီၢ်ကစၢ်န့ၣ်လီၤ. ကဒဲကဒဲန့ၣ်ဒီး သူၣ်ဟ့သးဆါလိာ်သး နတဲယၤ ယတဲနၤအဃိန့ၣ်ဒီး သူၣ်ဟ့သးဆါလိာ်သး သူၣ်ထီၣ်သးဖျိးလိာ်သးအဃိန့ၣ်ဒီး ကဲထီၣ်ဝဲဒၣ်တၢ်တဂ့ၤတၢ်တဝါဘၣ်လၢနသုဂီၢ်န့ၣ်လီၤ. ဒ်သိးလၢအကကဲဘျုးအကကဲဖှိၣ်လၢပပှၤကလုာ်ပှၤကညီအဂီၢ်အသိးန့ၣ် ဒ်သိးလၢယဟ့ၣ်ကူၣ်ဟ့ၣ်စၢ်နသုန့ၣ် သုကဘၣ်မၤလိန့ၢ်တၢ်မၤလိ, တၢ်မၤလိလၢနသုကဘၣ်မၤလိန့ၢ်တခါန့ၣ် မ့ၢ်ဝဲဒၣ်တၢ်မၤလိလၢ ပကခွဲးပျီက့ၤပတၢ်လီၢ်တၢ်ကျဲလၢ သ့ၣ်ပဒၢထီၣ်ဝၣ်ပဒၢထီၣ်လၢအခဲထီၣ်လၢအလီၤတပီၢ်အိၣ်ဒီးတၢ်ကမှံၤတၢ်ကမီၤသ့ၣ်မတၤတဖၣ်န့ၣ်ဝံၤဘျီဒီး ပကသူၣ်ထီၣ်ဝဲဒၣ်ပဟံၣ်ပဃီ ပတၢ်မၤလိသ့ၣ်မတၤတဖၣ်န့ၣ် မ့ၢ်လၢယတဂၤတၢ်ထံၣ်ကၠိ လၢယတဂၤတၢ်ကွၢ်ကၠိဖျါဒီး ကြၢးလၢနသုကဘၣ်မၤလိန့ၢ်ဝဲဒၣ်တၢ်တဖၣ်န့ၣ် အခီပညီန့ၣ် နသုလဲၤအိၣ်လၢထံချၢကီၢ်ချၢ အနံၣ်အလါယံာ် ဒီးနသုမ့ၢ်ကဲထီၣ်ဝဲဒၣ်ပှၤထံဖိကီၢ်ဖိဖဲဖဲန့ၣ် ယဆိကမိၣ်သးဒီးတုၤလၢနသုမ့ၢ်ကဲထီၣ်ဝဲဒၣ်ပှၤထံဖိကီၢ်ဖိဖဲဖဲန့ၣ်ဘျီန့ၣ်ဒီး နသုတၢ်ခွဲးတၢ်ယာ် ဒ်သိးလၢပှၤထံဖိကီၢ်ဖိန့ၣ်ဒီး နသုတၢ်ခွဲးတၢ်ယာ်ကအိၣ်စ့ၢ်ကီးလီၤ. အဃိန့ၣ်ဒီး ယဆိကမိၣ်သးဒီးနသုတၢ်ခွဲးတၢ်ယာ်အိၣ်ဒီး ဒ်သိးလၢပှၤထံဖိကီၢ်ဖိမၤလိမၤဒိဝဲဒၣ်န့ၣ်ဒီး ယဆိကမိၣ်သးဒီးနသုကမၤလိမၤဒိဘၣ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်ဒ်သိးလၢ တၢ်မၤလိမၤဒိလၢနသုပာ်ဖျါထီၣ် နသုတၢ်ထံၣ် နသုတၢ်ပာ်သး နသုကလံၤကလီသ့ၣ်မတၤတဖၣ်န့ၣ်ဒီး အဝဲတမၤဘျုးမၤဖှိၣ်တၢ်လၢနသုပှၤကလုာ်အဂီၢ်ဘၣ်. တမ့ၢ်လၢအတဘၣ်ဘၣ်မ့ၢ်ဘၣ် အဘၣ်မး တၢ်မဲာ်သးတဂၤဒီးတၢ်ထံၣ် တဂၤဒီးတၢ်ပာ်ဖျါန့ၣ် တဂၤဒီးတၢ်ကွၢ်ကၠိဖျါန့ၣ် ပပာ်ဖျါထီၣ်အဘၣ်စ့ၢ်ကီးလီၤ. တၢ်မဲာ်သးမ့ၢ်လၢယတဂၤတၢ်ကွၢ်ကၠိ လၢယတဂၤတၢ်ထံၣ်ကၠိန့ၣ်ဒီး အဝဲတကဲဘျုးကဲဖှိၣ်ဝဲဒၣ်လၢပပှၤကညီပှၤကလုာ်အဂီၢ်ဘၣ်န့ၣ်လီၤ. တၢ်လၢယကပာ်ဖျါထီၣ်ယတၢ်ထံၣ် ယတၢ်ပာ်သးသ့ၣ်မတၤတဖၣ်အံၤန့ၣ် အိၣ်ဝဲဒၣ်ပှဲၤပှဲၤအံၤလီၤ. ကညီဖိပိာ်ဖိစီၤဖိ ယပှၤကလုာ်ကညီပိာ်စီၤ တံၤတံၤယၤယၤသ့ၣ်ကိးဂၤဒဲး ဒီးတၢ်လၢနသုဒိကနၣ်ဘၣ်ယတၢ်ထံၣ်ယတၢ်ပာ်ဖျါသ့ၣ်မတၤတဖၣ်အံၤ မ့ၢ်အဝဲဝးနသုနၢ်ပူၤဧါ, မ့ၢ်အဝဲလီၤပလိာ်လိာ်သးဒီးနသုသူၣ်နသုသး, မ့ၢ်အဝဲကဲတၢ်တမံၤဃီတခါဃီ ဒီးနသုတၢ်ထံၣ်ကၠိ နသုတၢ်ကွၢ်ကၠိန့ၣ်စ့ၢ်ကီးဧါ. အမ့ၢ်ဝးနသုနၢ်ပူၤဃီဒီး သးပ့ၤနီၣ်ဆီၣ်ထံဆး, အမ့ၢ်လီၤပလိာ်လိာ်သးဒီးနသုသူၣ်နသုသးန့ၣ်ဒီး သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်ပှၤလၢအတနၢ်ဟူဘၣ်ဝဲဒၣ်ဒံးဘၣ်, လၢအတသ့ၣ်ညါဘၣ်ဝဲဒၣ်ဒံးဘၣ်သ့ၣ်တဖၣ်, ဒ်သိးလၢအသုကနၢ်ဟူဘၣ်ဝဲဒၣ်, ဒ်သိးလၢအသုကသ့ၣ်ညါဘၣ်ဝဲဒၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်နီၤလီၤဟ့ၣ်န့ၢ်အသုန့ၣ်တက့ၢ်. မ့ၢ်ဝံၤတၢ်န့ၣ်ဒီး ယကပာ်ဖျါထီၣ်တၢ်ဂီၤမူလၢအသီအသီ, ယကဆွံလီၤတၢ်ဂ့ၢ်တၢ်ကျိၤမနုၤလဲၣ်, ယကပာ်ဖျါထီၣ်တၢ်ဂီၤမူမနုၤလဲၣ်, ဒ်သိးလၢနသုကထံၣ်ဘၣ်, ဒ်သိးလၢနသုကသ့ၣ်ညါဘၣ်အဂီၢ်အသိးန့ၣ် သးပ့ၤနီၣ်ဆီၣ်လူၤပၠးဟ့ၣ်န့ၢ်ဘၣ်လၢယၤတက့ၢ်. မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီၣ်တဲာ် ယကပတုာ်က့ၤဖဲဖဲအံၤန့ၣ်လီၤ. ထံၣ်လိာ်သးလၢတၢ်ဂီၤမူလၢအသီနီတ EP ဒီး မ့ၢ်ယကပာ်ဖျါထီၣ်မနုၤလဲၣ်, မ့ၢ်ယကဆွံလီၤတၢ်ဂ့ၢ်တၢ်ကျိၤမနုၤလဲၣ်, နသုမ့ၢ်အဲၣ်ဒိးထံၣ်ဘၣ်သး, မ့ၢ်အဲၣ်ဒိးနၢ်ဟူဘၣ်သးန့ၣ် အိၣ်ခိးကနၣ်ဒီးအိၣ်ခိးကွၢ်ဒီးဘၣ်လၢကီ မ့ၢ်ယတၢ်ဂီၤမူ EP တ EP န့ၣ်ဒီး ယကဒီၣ်တဲာ် ယကပတုာ်က့ၤဖဲဖဲအံၤန့ၣ်လီၤ. မိၢ်ပၢ်ဖံဖု တံၤတံၤယၤယၤ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီ တံၤသကိး သးဘီၣ်မုၢ်ခွါ ယပှၤကလုာ်ကညီဖိစီၤသ့ၣ်ကိးဂၤဒဲး ပြးတၢ်ဘျုး.